နံၤလၢအဂ့ၤကိးဂၤဒဲး, စံးဘျုးကစၢ်ယွၤ လၢအပူၤကွံာ် 2021 ပကဟဲဆူတၢ်လီၢ်ဖဲန့ၣ် မ့ၢ်တၢ်လၢအကီအခဲနီၤ, ဒီးပတဟဲဘၣ်ဘၣ် တၢ်ကးတံာ်ယၤပကျဲ, ဘၣ်ဆၣ်န့ၣ်ခီဖျိလၢ ပမိၢ်ပပၢ်ပဖံပဖုပသရၣ်သမါသ့ၣ်တဖၣ်အတၢ်ထုကဖၣ်အဃိ မုၣ်ကီၤလံၢ်လၢအကးတံာ်ပတြဲၤသ့ၣ်တဖၣ် ဘၣ်တၢ်အိးထီၣ်က့ၤအီၤအဃိ ပဟဲဘၣ်အဃိ ပစံးဘျုးကစၢ်ယွၤလီၤ. အၤမ့ၣ်. တၢ်ဘျုးဒိၣ်မး. မုၣ်ကီၤလံၢ်ဒုး တနံၤညါအံၤ အသးကမၤဒ်လဲၣ်. သးအုးလီၤ. မ့ၢ်ကစၢ်ယ့ၣ်ၡူးခရံာ်ဒုးတနံၤညါအံၤ အသးခုဧါ. သးခုဒိၣ်မး ခီဖျိလၢအဖိမုၣ်ဖိခွါသ့ၣ်တဖၣ် ဟဲဒီးစံးထီၣ်ပတြၢၤအီၤဒီးမၤလၤကပီၤအဃိ အဝဲသးခု. အဃိဒီး စံးဘျုးယွၤလၢပသးဒီဖျၢၣ်. ယနီၢ်ကစၢ်ဒၣ်ယဲ ပဆိကမိၣ်လၢ ပကအိၣ်ဘှံးအိၣ်သါ စးလၢ June, July, August န့ၣ် ပဟါလီၤနီၤ. ပဆိကမိၣ်လၢပကအိၣ်ဘှံးအိၣ်သါဘၣ်ဆၣ်သနာ်က့န့ၣ် တနံၤညါအံၤ တၢ်ထိးဘၣ်ပသးလၢပကဟဲအိၣ်သကိးက့ၤ ပဖိမုၣ်ဖိခွါ ပဖိပလံၤပဒီပုၢ်ဝဲၢ်သ့ၣ်တဖၣ်ဖဲအံၤ, ပတမ့ၢ်ပှၤလၢအကူၣ်ဘၣ်ကူၣ်သ့ဘၣ်, ပတမ့ၢ်ပှၤလၢအသ့ဘၣ်စ့ၢ်ကီးဘၣ်. ဘၣ်ဆၣ်သနာ်က့န့ၣ် ပသးအိၣ်ဟဲဟ့ၣ်ဂံၢ်ဘါသု, ဒီးဘၣ်မနုၤအဃိလဲၣ် ဒ်စီၤပီလူးတဲန့ၢ်ပှၤဧ့ၤဘြံၤဖိသ့ၣ်တဖၣ်, အမုၢ်အလါဒ်ဘူၣ်ထီၣ် ဟ့ၣ်သဆၣ်ထီၣ်လိာ်သုခံဒ်အါထီၣ်အါထီၣ်. အဃိဒီး ပကဟဲဟ့ၣ်ဂံၢ်ဟ့ၣ်ဘါလိာ်ပသး သုဝဲစ့ၢ်ကီးဟ့ၣ်ဂံၢ်ဟ့ၣ်ဘါပှၤ, အဝဲအံၤန့ၣ်မ့ၢ်ပတၢ်တိာ်ပာ်ဒီးပဟဲ, ပမ့ၢ်ဘၣ်ကွၢ်န့ၣ် ပဟံၣ်ဒီး သုအိၣ်တၢ်ဖဲအံၤန့ၣ် 6 နၣ်ရံၣ်အကျဲနီၤ, ဃူပူၤဖိလီၤ, ဃူပူၤဖိလီၤ. ယမ့ၢ်တဲလၢဟဲအိၣ်သကိးယၤလၢယဟံၣ်မ့ၢ်န့ၣ် အိ မၤတပ့ၢ်ဘၣ် မၤတဖီဘၣ် လဲၤတချုးဘၣ် လဲၤတဒၣ်ဘၣ် ဖးယံာ်ဖးကွၢ်, ဒီးကတကဲ ကစွါကအိၣ်လီၤနီၤ. ဝဲဒုးပဟဲန့ၣ်ဃူပူၤဖိလီၤ. ပဟဲမုာ်ဒိၣ်မး, ပသးခုဒိၣ်မးလၢပထံၣ်ဘၣ်သု, ပတၢ်ပယီၢ်ဒ့ဆါသနာ်က့ဘျါလၢကၠီ, ပခီၣ်ဘှံးသနာ်က့ဘျါလၢကၠီလီၤနီၤ. အၤမ့ၣ်. အိ စံးဘျုးယွၤလၢပထံၣ်ဘၣ်သု ပသးခုဒိၣ်မးနီၤ. တယံာ်ဘၣ်ပှၤဘၣ် နံၤမုၢ်ဖိလီၤ. အဃိဒီး ဒ်န့ၣ်အသိး ပကွဲမုာ်ဘၣ်သုစ့ၢ်ကီးလၢသုကလဲၤအိၣ်သကိးပှၤ, ပဆၢထံၣ်ဘၣ်သုက့ၤလီၤ. ဘၣ်ဆၣ်သုမ့ၢ်လဲၤအိၣ်သကိးယၤဒုး အိၣ်ဒၣ်ဟံၣ်တဖျၢၣ် တအိၣ်တနိၤလီၤနီၤ, တၢ်မနုၤမးတအိၣ်ဘၣ်. ဘၣ်ဆၣ်သနာ်က့န့ၣ် ပဟံၣ်ဖိဃီဖိဒူၣ်ဖိထၢဖိ ပအိၣ်ဖဲန့ၣ်, ပဟဲဟဲဒီးရ့လိာ်မုာ်လိာ်ပသး သးဒီးပှၤသ့လီၤ. ဟဲအိၣ်သကိးပှၤနီၤ. ဘၣ်မနုၤအဃိလဲၣ် ယတမုာ်တခွါတဒူၣ်လဲၤအိၣ်သကိးယၤ မံမးမုာ်တစ့ၢ်ဝါဘၣ်သးဟဲက့ၤလံနၤဝဲ, လၢမုာ်စ့ၢ်ဝါလီၤ ကွံကနၤန့ၣ် နဃုအီၤသးတဘၣ်လၢၤနၤဝဲ, ဒီးအဝဲတဒူၣ်သ့ၣ် မ့ၢ်လီၤဖးဒီး စီၤဒကိးတၢ်တကဲဘၣ်ဃီ ယတိၢ်တဘၣ်စံးဘၣ်နၤဝဲ သ့ၣ်နီၣ်ဝဲစီၤဒကိးတၢ် ယသ့ၣ်ညါယဘၣ် ဒ်လဲၣ်ဂ့ၤဒ်လဲၣ်ဂ့ၤ, တနံၤညါအံၤပဟဲထံၣ်ဘၣ်သု ပသးခုဒိၣ်မး, စံးဘျုးကစၢ်ယွၤလၢပအိၣ်ဘၣ်အလီၢ်လၢအဘၣ်, အဃိဒီးဖံဖံကဟ့ၣ်ဂံၢ်ဟ့ၣ်ဘါသု လံာ်စီဆှံ 1 ဆၢ 2 ဆၢ 3 ဆၢနၤဝဲ လံာ်မိၤၡ့အဆၢဒိၣ် 3 အဆၢဖိ 9 နအိၣ်ဖဲလဲၣ်ခီလဲၣ်, နအိၣ်ဖဲလဲၣ်ခီလဲၣ်. အခဲအံၤန့ၣ် ပအိၣ်ဖဲလဲၣ် ပသ့ၣ်ညါလီၤ. ပအိၣ်လၢတၢ်လုၢ်ဟံၣ်ပူၤ, ဒီးပဟဲဒီးဘူၣ်ထီၣ်ဘါထီၣ်ကစၢ်ယွၤ, ဒီးပထံၣ်ဘၣ်လၢမိၢ် ဒီးအု ပၢ်စီၤအၤဒၣ်အနီၢ်ကစၢ်ဒၣ်ဝဲ, အဝဲသ့ၣ်ဘၣ်တၢ်ပာ်အီၤလၢတၢ်လီၢ်တတီၤ, မုာ်ဒိၣ်မး. ဘၣ်ဆၣ်သနာ်က့န့ၣ် ကစၢ်ယွၤအနီၢ်ကစၢ်ဒၣ်ဝဲ ဟဲလီၤအိၣ်သကိးအဝဲသ့ၣ်ကိးမုၢ်နံၤကိးမုၢ်နံၤကိးမုၢ်ဟါ, ဒီးဘၣ်တနံၤန့ၣ် ကစၢ်ယွၤထံၣ်အိၣ်လၢမူခိၣ်န့ၣ် ကွၢ်လီၤတထံၣ်လံ. ဘၣ်မနုၤအဃိလဲၣ် Pastor ရၢအယူၢ် 33 ဒီးဆူမဲာ်ညါန့ၣ် နမ့ၢ်ကွၢ်န့ၣ် ယွၤအိၣ်လၢမူခိၣ်ဒီးထံၣ်ဝဲလီၤ. 18 စံးထီၣ်ပတြၢၤ အယူၢ် 18 တဲဝဲဒၣ် အိၣ်လၢအနူၢ်ပူၤဒီးနၢ်ဟူဝဲလီၤ. ဒီးကွၢ်လီၤဝဲဒီးထံၣ်ဝဲ အဖိမုၣ်ဖိခွါခံဂၤန့ၣ် ဘၣ်တၢ်ဟဲလံၣ်န့ၢ်အီၤလံ. ဘၣ်ဆၣ်န့ၣ် အဝဲပာ်မၤသးဒီးဟဲလီၤလၢ ဒ်အဟဲလီၤညီနုၢ်အသိး, ဒီးကိးပသူထီၣ်ဝဲ နအိၣ်ဖဲလဲၣ်ခီလဲၣ်, နအိၣ်ဖဲလဲၣ်ခီလဲၣ်. အဃိဒီး စီၤအၤဒၣ်အိၣ်ဖဲလဲၣ်, ပီၢ်ဆၢအပၢ်တဘူၣ်လၢၤဘၣ်. အပၢ်တဲအီၤ, သ့ၣ်သၣ်လၢအိၣ်ဝဲဒၣ်ခံမံၤအံၤ နအီၣ်သ့တကလုာ်, နအီၣ်တသ့တကလုာ်. ဘၣ်ဆၣ်သနာ်က့ ခီဖျိလၢ အဝဲအတၢ်ဒိကနၣ်တအိၣ်အဃိဒီး အဝဲအီၣ်ဘၣ်ဝဲဒီးဘၣ်အိၣ်ဘ့ၣ်ဆ့, ဒီးပာ်ဖျါသးတဘူၣ်လၢၤဘၣ်. ဘၣ်ဆၣ်သနာ်က့ ကစၢ်ယွၤသ့ၣ်ညါလံ, အပၢ်သ့ၣ်ညါလံ. ဒီးအဝဲနအိၣ်ဖဲလဲၣ်, ဒီးလၢခံန့ၣ် အဝဲအိၣ်သဒၢသးတသ့လၢၤဘၣ်, ကးဘၢသးလၢသ့ၣ်လၣ်ဝၣ်လၣ်ဝံၤလီၢ်ခံတဲဝဲဒၣ်, ပၢ်ဧၢ, ပိာ်မုၣ်တဂၤလၢနဟ့ၣ်ယၤန့ၣ် လံၣ်န့ၢ်ယၤဒီး ယအီၣ်ဘၣ်သ့ၣ်သၣ်. ပိာ်မုၣ်တဂၤစ့ၢ်ကီး ဂုၢ်တဘိန့ၣ် လီန့ၢ်ယၤဒီးယအီၣ်ဘၣ်သ့ၣ်သၣ်. အဝဲသ့ၣ်ပာ်ဒ့ၣ်ပာ်ကမၣ်သးတဆီတဆီတဆီလီၤ. ဘၣ်ဆၣ်သနာ်က့ ကစၢ်ယွၤလၢအဲၣ်ဘၣ်အဖိမုၣ်ဖိခွါခံဂၤအံၤ မၤသံဝဲဒၣ်သိဖိဒီးကးဘၢန့ၢ်ဝဲ အမိၢ်ပှၢ်လၢ သိအဘ့ၣ်, တၢ်ဘ့ၣ်, ဒီး တဲဝဲဒၣ် ဖိမုၣ်ဖိခွါသ့ၣ်ဧၢ, ပအိၣ်ဖဲတသ့လၢၤဘၣ်, သုဘၣ်ဟးထီၣ်လၢကရၢၢ်တဖျၢၣ်အံၤအပူၤလီၤ. အဃိ ခရံာ်ဖိအဲၣ်ဒိးတဲသုဝဲဒၣ်ဒ်အံၤလီၤ. တနံၤညါအံၤ ကစၢ်ယွၤ ကသံကွၢ်နၤယၤပဝဲဒၣ်သ့ၣ်တဖၣ် နအိၣ်ဖဲလဲၣ်. အခဲအံၤန့ၣ် သုအိၣ်ဖဲလဲၣ်, သုသ့ၣ်ညါလီၤ ပအိၣ်လၢတၢ်လုၢ်ဟံၣ်ပူၤ, စံးဘျုးကစၢ်ယွၤ, ပှၤတနီၤနီၤဘၣ်သးအိၣ်လၢတၢ်လုၢ်ဟံၣ်ပူၤ ဘၣ်သးဘူၣ်ထီၣ်ဘါထီၣ်ကစၢ်ယွၤသနာ်က့န့ၣ် အတၢ်ခွဲးတၢ်ယာ်တအိၣ်ဘၣ်. ဘၣ်အိၣ်ဒီးတၢ်မဲာ်ထံမဲာ်နိ, ဘၣ်အိၣ်ဒီးတၢ်ဟီၣ်တၢ်ယၢၤ, တၢ်သးဝံၤလီၤဒိ, တၢ်ကီတၢ်ခဲအါမံၤအါမံၤလၢဟီၣ်ခိၣ်တဘ့ၣ်ချၢအံၤ သုနၢ်ဟူလီၤ. အဃိသတးဒီး ခီဖျိလၢတၢ်ကီတၢ်ခဲသ့ၣ်တဖၣ်အံၤအဃိန့ၣ် ပှၤသးခုတကဲဘၣ်. ဒီးအါန့ၢ်အန့ၣ် မုၣ်ကီၤလံၢ်ဒီးဂုာ်ကျဲးစၢး ကးတံာ်တြဲၤသ့ၣ်တဖၣ်ဒ်သိးပသုတနုာ်လီၤဘၣ်ဆူတၢ်လုၢ်ဟံၣ်ပူၤတဂ့ၤအဂီၢ်န့ၣ်လီၤ. အဃိဒီးပထံၣ်ဘၣ်လၢတၢ်လီၤစၢၤလီၤသွဲၣ်လၢ ပမိၢ်ဒိၣ်ပၢ်ဒိၣ်ခံဂၤ ခီဖျိတဒိကနၣ်တၢ်အဃိဒီး ဘၣ်ဟးထီၣ်ဝံၤလၢ ဂၢၢ်လၢအဃံလၤတဖျၢၣ်အပူၤ, တၢ်လီၢ်လၢအဃံလၤအပူၤ, ဒီးဘၣ်လုၢ်အီၣ်က့ၤသးသမူလၢကိၢ်ကိၢ်ဂီၤဂီၤန့ၣ်လီၤ. အဃိတနံၤညါအံၤစ့ၢ်ကီး ဘၣ်တၢ်သံကွၢ်ပှၤလံ နအိၣ်ဖဲလဲၣ်. ပအိၣ်လၢအလီၢ်ဘၣ်အကျဲဘၣ်အဃိန့ၣ် ပဘၣ်စံးဘျုးကစၢ်ယွၤနီၤ. အဃိတနံၤညါအံၤ ပသးခုဒိၣ်မးလၢပထံၣ်ဘၣ်သု ဃံဟဲဒီး ဘူၣ်ထီၣ်ဘါထီၣ်ကစၢ်ယွၤအဃိ မ့ၢ်တၢ်သးခုလၢ ကစၢ်ယွၤအဂီၢ်, ကစၢ်ယွၤအနီၢ်ကစၢ်ဒၣ်ဝဲတဲဝဲလံ, ပှၤတကလုာ်လၢယတ့လီၤအံၤ တမ့ၢ်လၢ မုၣ်ကီၤလံၢ်အဂီၢ်ဘၣ်. ပှၤတကလုာ်လၢယတ့လီၤအံၤ လၢယဂီၢ်ဒၣ်ယဲလၢကမၤယတၢ်သးခုကစီၣ်ဒီးကစံးထီၣ်ပတြၢၤ တၢ်မၤလၤကပီၤယၤအဂီၢ်လီၤ. အဃိန့ၣ် ယၡါယၤ 42 အဆၢဖိ 21 န့ၣ် အဝဲတဲဝဲဒ်အံၤ, ပှၤတကလုာ်အံၤ ယတ့လီၤလၢယဂီၢ်ဒၣ်ယဲ ကစံၣ်တဲၤတဲလီၤ ယတၢ်စံးထီၣ်ပတြၢၤလီၤ. အဃိဒီးကစၢ်ယွၤအဲၣ်ဒိးလၢပကစံးထီၣ်ပတြၢၤထီဘိတဘိယူၢ်ဃီလီၤ. အဃိတနံၤညါအံၤ ပကဒုးသ့ၣ်နီၣ်ထီၣ်က့ၤလိာ်ပသး ဒ်လံာ်စီဆှံအတၢ်သိၣ်လိနဲၣ်လိပှၤအသိး စဲဘူးဒီးကစၢ်ယွၤ, စဲဘူးဒီးကစၢ်ယွၤ အဆၢဒိၣ် 15 အဆၢဖိ 1 နီၤ. ယဲဒၣ်ယမ့ၢ်စပံးမုၢ်သုဝဲဒၣ်အံၤ သုမ့ၢ်အဒ့ဖီလီၤ. ကစၢ်ယွၤအနီၢ်ကစၢ်ဒၣ်ဝဲ ကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲ ဒိလီၤသးလၢမ့ၢ်စပံးမုၢ်, ဒီးပဝဲဒၣ်သ့ၣ်တဖၣ် ပမ့ၢ်အဒ့ဖီဒီး ပကဘၣ်စဲဘူးဒီးအီၤလီၤ. ပမ့ၢ်စဲဘူးဒီးအီၤဒီး ပကဖျါဃံဖျါလၤလၢပှၤကညီမဲာ်ညါ ကစၢ်ယွၤမဲာ်ညါ ဒ်ပမ့ၢ်ယွၤအဖိအသိး လီၤအဲၣ်လီၤကွံလီၤနီၤ. အဃိန့ၣ် ပှၤလၢအမၤကစၢ်ယွၤအတၢ်မၤ ပှၤလၢအိၣ်မူဒ်ကစၢ်ယွၤအတၢ်ဘၣ်အသးသ့ၣ်တဖၣ်န့ၣ် လီၤအဲၣ်လီၤကွံဒိၣ်မး လၢသုမဲာ်ညါသုထံၣ်လီၤနီၤ. ပဖုသရၣ်ဝ့ၢ်ခုၣ်အိၣ်လံ 82 နံၣ်လံ. အဝဲတပှၢ်ဒံးဘၣ်နီၤ ဝဲဖျါစၢ်စၢ်ဖိလီၤနီၤ. အဃိဒီးပစံးဘျုးကစၢ်ယွၤ, ယွၤအဖိန့ၣ်ဃံလၤဒိၣ်မးလီၤ. အၤမ့ၣ်. လီၤအဲၣ်လီၤကွံ အၤမ့ၣ်. ယၤယသးအိၣ် 70 လံ, ပှၤဆိကမိၣ်ယၤယအိၣ်ဒီး 50 လီၤနီၤ. အၤမ့ၣ်. တဲပိာ်လိာ်သး တဲကၠွလိာ်သးနီၤ ဒ်လဲၣ်ဂ့ၤဒ်လဲၣ်ဂ့ၤ ပမ့ၢ်ယွၤအဖိ, ခီဖျိပမ့ၢ်ယွၤအဖိန့ၣ် ပဃံပလၤ လီၤအဲၣ်လီၤကွံ, အဃိဒီး ပစံးဘျုးကစၢ်ယွၤလၢပသးဒီဖျၢၣ်, အဃိကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲ အဲၣ်ဒိးလၢပကစဲဘူးဒီးအီၤ, စဲဘူးဒီးအီၤ, ဟံးဃာ်အီၤဂၢၢ်ဂၢၢ်ကျၢၤကျၢၤ, ဘၣ်မနုၤအဃိလဲၣ် ယသ့ၣ်ညါလၢသုဝဲတၢ်အိၣ်ဖှိၣ်ဖိသ့ၣ်တဖၣ် သုမ့ၢ်ပှၤလၢအဲၣ်ကစၢ်ယွၤ အဃိဒီး ယသးခုဒိၣ်မး လၢယထံၣ်ဘၣ်သုတၢ်ဟူးတၢ်ဂဲၤသ့ၣ်တဖၣ်အဃိ မ့ၢ်တၢ်သးခုလၢယဂီၢ်, ယမ့ၢ်သးခုထဲန့ၣ် ကစၢ်ယ့ၣ်ၡူးခရံာ်န့ၣ် ကသးခုအါန့ၢ်ယၤတမ့ၢ်ဧါ. အဃိဒီး စံးဘျုးယွၤလၢပသးဒီဖျၢၣ်, အဃိန့ၣ် ကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲတဲဝဲဒၣ် ယဲဒၣ်ယမ့ၢ်စပံးမုၢ်သုဝဲသ့ၣ်တဖၣ်အံၤ သုမ့ၢ်အဒ့ဖီ, ပကဘၣ်သၣ်ထီၣ် ပကဘၣ် ဟီထီၣ်သၣ်ထီၣ်, ပသၣ်သ့ၣ်တဖၣ်န့ၣ်မ့ၢ်ဂ့ၤဒီးအပှ့ၤန့ၣ်လီၤ, အပှ့ၤဂ့ၤလီၤ. စပံး အဒ့လၢမ့ၢ်တစဲဘူးဒီးစပံးမုၢ်န့ၣ် မ့ၢ်တအီဘၣ်ထံဒီးအသၣ်ကွံကွံကွၢ်ကွၢ်န့ၣ် လဲၤဆါအီၤတန့ၢ်ဘၣ်နီၤ. အဃိဒီးဒ်န့ၣ်အသိးလီၤ. ပတၢ်အိၣ်မူအံၤန့ၣ် ပမ့ၢ်တစဲဘူးဒီးကစၢ်ယွၤန့ၣ် ပကအိၣ်ဒၣ်ကိးဂိၢ်က့ၤဂ့ၤကွံကွံကွၢ်ကွၢ်လီၤနီၤ. အဃိဒီးပကဘၣ်စဲဘူးဒီးပထူၣ်မိၢ်ပှၢ်အံၤ, ပမ့ၢ်စဲဘူးဒီးပထူၣ်မိၢ်ပှၢ် ဒီးပမ့ၢ်ခရံာ်အဖိသ့ၣ်တဖၣ်န့ၣ် ဖဲပလဲၤတပူၤဂ့ၤတပူၤဂ့ၤန့ၣ် ကဘၣ်တၢ်စံးထီၣ်ပတြၢၤ တၢ်မၤလၤကပီၤပကစၢ်ယ့ၣ်ၡူးခရံာ်သးဘိလၢပဃိန့ၣ်လီၤ. အၤမ့ၣ်. မ်ကစၢ်ယွၤ ကဒုးသ့ၣ်နီၣ်ထီၣ်က့ၤပဝဲဒၣ်သ့ၣ်တဖၣ် ပကသ့အိၣ်မူလၢကစၢ်ယွၤအဂီၢ်လၢလၢပှဲၤပှဲၤ ဒီးအါန့ၢ်အန့ၣ်န့ၣ် ပမ့ၢ်ကွၢ်ကဒီးလီၤဆီဒၣ်တၢ် အဝဲဝံယံးရမံယၤ 13 ပူၤန့ၣ် ပကထံၣ်ဘၣ်ဝဲဒၣ်, ဝံယံးရမံယၤ 13 ပူၤန့ၣ် ပကထံၣ်ဘၣ်ဝဲဒၣ် ကစၢ်ယွၤတဲဘၣ်ဝံယံးရမံယၤ, ဝံယံးရမံယၤဧၢ, လဲၤဟံးန့ၢ်ယီၢ်တကိး, တၢ်လၢယီၢ်တကိးန့ၣ် မ့ၢ်ကဘၣ်လီၤနီၤ, ကဘၣ်လၢအိၣ်လၢပယီၢ်ဒ့လိၤန့ၣ်, ယီၤတကိးဃံဃံလၤလၤတကိးန့ၣ် လဲၤဟံးအီၤ, လဲၤဟံးအီၤမ့ၢ်ဝံၤန့ၣ် န့ၣ် ပာ်ထီၣ်လၢနယီၤဒ့ အခီပညီန့ၣ် က့ၤတူၢ်ထီၣ်လၢနယီၤဒ့, လံာ်စီဆှံတဲ က့ၤတူၢ်ထီၣ်လၢနယီၤဒ့, တုၤမ့ၢ်နက့ၤတူၢ်ထီၣ်တဘျီဃီန့ၣ် နပှၤတဘီန့ၣ် ဃံဃံလၤလၤလီၤအဲၣ်လီၤကွံနီၤ, အဝဲန့ၣ် ယီၤတကိးတဘိအံၤန့ၣ် လီၤအဲၣ်လီၤကွံဒိၣ်မး, အိၣ်လၢနယီၤဒ့လိၤ, လီၤအဲၣ်လီၤကွံ, ဘၣ်ဆၣ်သနာ်က့ ကစၢ်ယွၤတဲအီၤ ယံးရမံယၤဧၢ, ဟံးထီၣ်ယီၤတကိးအံၤဒီး လဲၤပာ်လၢထံမိၢ်ပှၢ်ဖရၣ်သးအပူၤန့ၣ် လဲၤဘၢလီၤလၢဟီၣ်ခိၣ်လာ်န့ၣ်တထံၣ်, ဖဲအဝဲဟံးထီၣ်ဒီးလဲၤဘၢလီၤဝဲန့ၣ်ဒီး ကစၢ်ယွၤတဲအီၤ အိၣ်တနွံန့ၣ် ဟံးက့ၤ, ဟံးက့ၤတဘျီဃီန့ၣ် ယီၤတကိးဘိတဘိအံၤန့ၣ် တဃံတလၤလၢအမဲာ်ညါ ဟးမုၢ်ဟးဂီၤလၢာ်စီလံနီၤ. ဒ်န့ၣ်အသိးလီၤ ပတၢ်အိၣ်မူ ပကဘၣ်စဲဘူးဒီးကစၢ်ယွၤ, ကစၢ်ယွၤဒိလီၤပှၤလၢယီၤတကိး ပကဘၣ်စဲဘူးဒီးအီၤ, ပကဘၣ်အိၣ်မူဒ်တၢ်ဘၣ်အသး, ပမ့ၢ်အိၣ်မူဒီးစဲဘူးဒီးအီၤန့ၣ် ပကဖျါဃံဖျါလၤလၢပှၤကညီအမဲာ်ညါ ဒီးယွၤအမဲာ်ညါလီၤ. အဃိတနံၤညါအံၤ စံးဘျုးယွၤလၢပသးဒီဖျၢၣ်, ပကဘၣ်စဲဘူးဒီးကစၢ်ယွၤ, ပကဘၣ်အိၣ်မူဒ်တၢ်ဘၣ်ကစၢ်ယွၤအသး, ဒီးတၢ်ကီတၢ်ခဲအါမံၤအါမံၤန့ၣ် ကဟဲဆီၣ်သနံးပှၤလီၤ. လၢတၢ်အိၣ်ဖှိၣ်ပူၤမ့ၢ်ဂ့ၤ လၢဟံၣ်ဖိဃီဖိအပူၤမ့ၢ်ဂ့ၤ, အါမံၤအါမံၤ, ပတဲန့ၣ်ညီ ပကမၤအီၤန့ၣ်ကီဒိၣ်မး, ဘၣ်ဆၣ်သနာ်က့န့ၣ် တနံၤညါအံၤ ကဟ့ၣ်ဘါသုဝဲ တၢ်အိၣ်ဖှိၣ်ဖိသ့ၣ်တဖၣ်, သုကမ့ၢ်ပှၤလၢအလီၤဂာ်ဒီး စပံးအဒ့လၢစဲဘူးဒီးကစၢ်ယွၤ, ယအဲၣ်ဒိးလၢသုကစဲဘူးဒီးယွၤလီၤနီၤ. ပမ့ၢ်စဲဘူးဒီးယွၤန့ၣ် ယွၤန့ၣ် ကဒိးန့ၢ်ဘၣ်တၢ်လၤတၢ်ကပီၤခီဖျိလၢပဝဲဒၣ်သ့ၣ်တဖၣ်, ဒီးအါန့ၢ်အန့ၣ် ပတၢ်အိၣ်မူစ့ၢ်ကီးကဖျါဃံဖျါလၤလၢပှၤကညီအမဲာ်ညါ, ဒီးလၢယွၤအမဲာ်ညါ, အဃိသတးဒီး စံးဘျုးယွၤလၢပသးဒီဖျၢၣ် လၢပဒိးန့ၢ်ဘၣ်တၢ်ခွဲးတၢ်ယာ်လၢပဟဲအိၣ်ဘၣ်လၢ ယွၤအတၢ်လုၢ်ဟံၣ်ပူၤ, ကစၢ်ယွၤကကိးထီၣ်နၤယၤ ပဝဲဒၣ်တၢ်လီၢ် နအိၣ်ဖဲလဲၣ်ဖိဧၢန့ၣ်, အိၣ်လၢအလီၢ်ဘၣ်အကျဲဘၣ်လီၤ. အဃိသတးဒီး အါန့ၢ်အန့ၣ် ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါသု တမ့ၢ်တၢ်စံၣ်တဲၤတဲလီၤဘၣ်, တနံၤညါအံၤအိၣ်ဒၣ်တၢ်ဟ့ၣ်ဂံၢ်ဟ့ၣ်ဘါလီၤပသး တၢ်ဒုးသ့ၣ်နီၣ်ထီၣ်က့ၤလိာ်ပသးလၢ လံာ်စီဆှံအဆၢနီၤ, ထါစံးထီၣ်ပတြၢၤ 126 အဆၢဖိ 5, ပှၤလၢအဖှံတၢ်အိၣ်ဒီးအမဲာ်ထံလီၤန့ၣ် ကကူးတၢ်ဒီးတၢ်သးခုလီၤ. လဲၤဝဲဒီးလဲၤဝဲ, ဒီးအမဲာ်ထံလီၤဒီးအိၣ်ဒီးတၢ် အိၣ်ဒီးဖှံတၢ်အချံန့ၣ် ဟဲက့ၤဝဲဒီးဟဲက့ၤဝဲ, ဒီးအသူၣ်ဖှံသးညီအိၣ်ဒီးအဘုကဒိၣ်သ့ၣ်တဖၣ်န့ၣ်လီၤ. ပမၤတၢ်ဂ့ၤန့ၣ် ပဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲတၢ်မဲာ်ထံမဲာ်နိလီၤ. အဃိပှၤလၢအိၣ်ဖဲအံၤန့ၣ် အဝဲသ့ၣ်သုမၤကစၢ်ယွၤတၢ်မၤနီၤ, မ့ၢ်သုမဲာ်ထံလီၤပှဲၤအီၤန့ၣ် သုတၢ်တဲပျဲအထံး သုမဲာ်ထံမ့ၢ်လီၤဒီး ယူၢ်ထီၣ်သုစု, မတၤလၢအမဲာ်ထံလီၤလၢအမၤကစၢ်ယွၤတၢ်မၤလဲၣ်. ပှၤတဲအီၤဒ်အံၤဒ်နုၤအဃိန့ၣ် တူၢ်တကဲခီၣ်တကဲဒီးမဲာ်ထံလီၤန့ၣ် မတၤလဲၣ်, ကွၢ်, မ့ၢ်အိၣ်ဒီးယူၢ်ထီၣ်စု တအိၣ်ဘၣ်နီၤ. ယဲဒ်ယလဲၤခီဖျိဘၣ်, ယမၤတၢ်သးခုကစီၣ်အနံၣ် 50 ဘျဲၣ် ယလဲၤခီဖျိဘၣ်, ယတတဲတၢ်လီၢ်တၢ်ကျဲလၢၤဘၣ်. အဝဲ ပလဲၤ ယလဲၤအိၣ်လၢသဝီတဖျၢၣ်န့ၣ် ယသးဖိန့ၣ်အိၣ်ဒၣ် 20 လီၤ. ပအိၣ်လၢပသဝီန့ၣ် 20 န့ၣ်မ့ၢ်ဒၣ်ဖိသၣ်လီၤနီၤ. ပဂဲၤပဟူးပလဲၤပက့ၤပဖံးပမၤ ပမ့ၢ်ဒၣ်ဖိသၣ်လီၤ. ဘၣ်ဆၣ်တုၤမ့ၢ်ဖျိလံာ်စီဆှံကၠိပသး 20 ပဘၣ်ပာ်ပသးဒီးသရၣ်မုၣ်ဒီးသးပှၢ်, ပဘၣ်အိၣ်သ့သ့ဘၣ်ဘၣ်. ဒီးယလဲၤအိၣ်လၢတၢ်အိၣ်ဖှိၣ်တဖှိၣ်န့ၣ်အပူၤန့ၣ် ယဆိကမိၣ် လံာ်စီဆှံတဲဝဲဒၣ် ပှၤလၢအမၤဒီးအမဲာ်ထံလီၤ, ဒီးသရၣ်သမါသ့ၣ်တဖၣ်စံၣ်တဲၤတဲလီၤ မဲာ်ထံလီၤ မဲာ်ထံလီၤ, တတူၢ်ဘူးဘၣ် တထံၣ်ဘူးဘၣ်. ဘၣ်ဆၣ်ယလဲၤတုၤတၢ်လီၢ်တတီၤန့ၣ်လီၤ, လၢ 1974 လါ October နီၤ, သးနီၢ်တသ့ဘၣ်. ဒီးတၢ်အိၣ်ဖှိၣ်တဖုန့ၣ်ဒီး မ့ၢ်တၢ်အိၣ်ဖှိၣ်လၢအဆံးဖိ, ဒီးဒုၣ်ဒါသ့ၣ်တဖၣ်ဟဲထီၣ်ဒီးဘၣ်စံၣ်မှံဟးဖျိး, ဘၣ်ဃ့ၢ်တလံဃ့ၢ်တလီၢ်နီၤ, ဟးခီဒီး ဟးမံမုၢ်နၤခီဟဲက့ၤလၢဟံၣ်, ဒီးဖဲန့ၣ်န့ၣ် ပဘူၣ်သကိးဘါသကိးယွၤမုာ်ဒိၣ်မး, ပဝံၤနံၤန့ၣ် ပှၤကညီမ့ၢ်တအါသနာ်က့န့ၣ် ပသးခုလီၤ. ဒီးမုၢ်ဃုနံၤဟါခီအခီန့ၣ်နီၤ, ပှၤသဝီဖိလၢအဘၣ်လဲၤဝံအီၤ သးသမူ ကအီၣ်ဘၣ်အဂီၢ်ဘၣ်လဲၤဝံ အဝဲန့ၣ် တၢ်ဝံတၢ်ယိးသ့ၣ်တဖၣ်လၢဝဲခး လဲၤဝံဒီးဟဲက့ၤ, မုၢ်ယဲၢ်နံၤ မုၢ်ဆါခီန့ၣ် မုၢ်ဃုနံၤမုၢ်ဆါခီန့ၣ် အဝဲသ့ၣ်ဟဲက့ၤတုၤလီၤ, မုၢ်ဃုနံၤအဝဲသ့ၣ်ကၠီတၢ်သးဝံၤ, ဘၣ်တဟါန့ၣ်ယၤ ယဆိကမိၣ်ထီၣ် ယကလဲၤလၢ ပှၤတဂၤအဟံၣ်, ယလဲၤလၢပှၤတဂၤအဟံၣ်ဒီး ယလဲၤလီၤ. ယလဲၤဒီးယတဲအီၤ ယကိးအီၤ, ယကိးဒီးအဝဲသၢလံဧၢ, ယကိးဒ်န့ၣ်ဒီး အဝဲအမါန့ၣ်အိၣ်လၢဖးကပူၤတဲဝဲဒၣ်, နမါဖိသၣ်ဟဲကိးနၤလံ တဲဝဲဒၣ်, ပမၤတၢ်ဂ့ၤနီၤ, နမါဖိသၣ်ဟဲကိးနၤလံ, မ မ့ၢ်နလဲၤကၠီတၢ်သးဝံၣ် လဲၤခီလဲၤခီဒၣ်ဝဲဒၣ်, နဖိအိၣ်တဆူၣ်အိၣ်တချ့ နပှၤတချုးပှၤတဒၣ်, ဒီးအဆိကမိၣ်လၢ ယအိၣ်ယတနၢ်ဟူဘၣ်နီၤ, ဘၣ်ဆၣ်ယနၢ်ဟူဘျီခီန့ၣ် ယသးန့ၣ်ဘၣ်ဒိနၤဝဲအီၤ, ပှၤတဂၤဒီး ပလဲၤကိးအဝၤလၢတၢ်သူၣ်အသး အဝၤတဂၤန့ၣ် အဝဲ ပှၤ အဝဲန့ၣ် soprano မ့ၢ်သးဝံၣ်ဒီး လွံၢ်ဖျၢၣ်ယဲၢ်ဖျၢၣ်န့ၣ် အဝဲအိၣ်ဝဲတဂၤလီၤန့ၣ် ပှၤတဂၤန့ၣ် အကလုာ်မုာ်, အဝဲန့ၣ် သးဝံၣ်ဘ့န့ၣ်န့ၣ်ဂ့ၤမး အဃိဒီးပလိၣ်ဘၣ်အီၤ, ပလိၣ်ဘၣ်ဒီးပလဲၤကိးဒီးအမါတဂၤသီၣ် ဘျီခီန့ၣ် သးဒီးဘၣ်ဒိပသ့ၣ်နၤဝဲ, ဘျီခီန့ၣ် မဲာ်ထံန့ၣ် ဟဲလီၤဘၣ်နၤဝဲ, ယအိၣ်လၢကၢၢ်ကပၤန့ၣ်နၤဝဲ ယဆိကမိၣ်ထီၣ်တဘျီ ယမၤကစၢ်ယွၤအတၢ်မၤ, ယမဲာ်ထံဘၣ်လီၤယလဲၤခီလဲၣ်နီၤ, တၢ်အံၤယကဘၣ်ပာ်တ့ၢ်တၢ်အိၣ်ဖှိၣ်တဖှိၣ်အံၤဒီး ယကဘၣ်က့ၤဃီဧါ ယကဘၣ်အိၣ်ဃီဧါ, သးန့ၣ် အဝဲန့ၣ် ကနွံကနွါထီၣ်လၢသးကံၢ်ပူၤ ဘၣ်ဆၣ်သနာ်က့န့ၣ် သးန့ၣ်ကဘၣ်တဲ တၢ်ဆီၣ်သနံးနၤထဲအံၤန့ၣ် တမ့ၢ်တၢ်နီတမံၤဘၣ်ယဖိနီၤ, အဝဲ နတူၢ်တၢ်ထဲအံၤန့ၣ် နတူၢ်တၢ်ဖိထဲအံၤန့ၣ် တမ့ၢ်ဒ်သိး တၢ်လၢအိၣ်လၢယလိၤထးဖိသ့ၣ်တဖၣ်ဘၣ် တဲဝဲဒၣ်, ထးဖိတဘိမးနလိၤခံတချုးဘၣ်, ယၤယလိၤန့ၣ်ထးအိၣ်ပှဲၤဘိလဲၣ်နသ့ၣ်ညါ, အဃိဒီး ယဆိကမိၣ်ထီၣ် ယဘံၣ်လီၤယမဲာ် ယဆိကမိၣ်ထီၣ် ကစၢ်ယ့ၣ်ၡူးခရံာ်အခိၣ်သးခံလိၤန့ၣ်ဒုး ထးအိၣ်ဒီဒူၣ်, မ့ၢ်အိၣ်ပှဲၤဘိပှဲၤဘိပတုာ်ပဂံၢ်တဘၣ်ဘၣ်နီၤ, ဒီးလၢအဆူညါသးအခီၣ်ညါသး အဃိန့ၣ် အိၣ်တဘျုးလၢအဘိဒီး တၢ်တခါအံၤန့ၣ် နတူၢ်တၢ်အံၤန့ၣ် ထဲသိးယထးဖိတဘိဘၣ်, အဃိဒီး ယသးန့ၣ်မုာ်လီၤနီၤ, လၢခံန့ၣ် တၢ်ဒုးတၢ်ယၤဆူၣ်ထီၣ်ဆူၣ်ထီၣ် ဖၠးလ့ပၠးအါထီၣ်အါထီၣ်ဘျီဃီန့ၣ် ယအိၣ်က့ၤတသ့လၢလီၢ်ခံနီၤ, ယဘၣ်ဟဲက့ၤလီၤဆူယတၢ်အိၣ်တၢ်ဆိးလီၤန့ၣ် ဒူဖိသဝီဖိသ့ၣ်တဖၣ်ဃီၤသံယသံနၤဝဲ, ယဆိကမိၣ်ဒီးသုဃီၤတဘၣ်ကဒီးမနုၤလဲၣ်နၤဝဲ, သရၣ်မုၣ်ဧၢ နအိၣ်ဒီးပှၤတသ့လၢၤဘၣ် ဃီၤသံယသံ လၢအပူၤကွံာ်ယတဲနၤလၢနမၤဖိသၣ် အကဲဒီးဃီၤသံယသံကဒီး, ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် ပစံးဘျုးကစၢ်ယွၤ, မၤတၢ်သးခုကစီၣ် အိၣ်ဝဲဒၣ်အနံၣ် 50 ဘျဲၣ် တၢ်ဘၣ်ကွၢ်ဆၢၣ်မဲာ်န့ၣ်အိၣ်အါမံၤအါမံၤလီၤ. နဘၣ်စီၤပူ စီၤပူ ဒီးတၢ်အီၣ်တၢ်အီ နကမၤခရံာ်အိၣ်ဖျဲၣ် အဝဲန့ၣ် တၢ်စံးသီၣ်နၤအမျိုးမျိုးအကလုာ်လုာ် ပှၤမူပှၤတမျိုးတဲတၢ်တသ့လီၤနီၤ. ယဆိကမိၣ်ပှၤမူပှၤဖဲတဲတၢ်တသ့ဘၣ်လဲၣ်. အၤမ့ၣ်. ပှၤမူပှၤတရံး တၢ်လၢပှၤမူပှၤန့ၣ် အိၣ်အကလုာ်ကလုာ်လီၤ အိၣ်မျိုးမျိုး ယမ့ၢ်တဲလၢ မ့ၢ်ဘၣ်ဒီးဝံသးစူၤယၤနီၤ. ပှၤမူပှၤတမျိုးန့ၣ် အပျ့ၤထီ ပှၤတဲန့ၣ် ကမ့ၢ်သ့ၣ်ညါဘၣ်ဖဲန့ၣ် ပတမ့ၢ်ပှၤမူပှၤဒံးဒီးနၤဝဲ ပမ့ၢ်ဒၣ်ပှၤမုၣ်ကနီၤဖိဒီး အဝဲစံးသီၣ်နၤလၢမနုၤမနုၤမနုၤ ကမၤခရံာ်အိၣ်ဖျဲၣ်မနုၤ ဟါ ပယီၤဟဲထီၣ် ဒီးသုသူၣ်ဖှံသးညီဝဲတဲဝဲန့ၣ် ဒီးမ့မ့ၢ် တၢ်အိၣ်ဖှိၣ်သးပှၢ်န့ၣ် အသးဂ့ၤလီၤနၤဝဲ အတသီၣ်တသဲဘၣ်ပှၤတရံးန့ၣ် အတဲဒၣ်တထံၣ်တထံၣ်လီၤ. မ့မ့ၢ်ပှၤမူပှၤန့ၣ် အိၣ်ခံကလုာ်သၢကလုာ် အန့ၣ်တဂၤန့ၣ် အပျ့ၤထီ အန့ၣ်တဂၤန့ၣ် အပျ့ၤဖုၣ်ဖုၣ်ဖိ အန့ၣ်တဂၤန့ၣ် ဖုၣ်ဖုၣ်ဖိဒီး ဒ်လဲၣ်ဂ့ၤဒ်လဲၣ်ဂ့ၤ စံးဘျုးကစၢ်ယွၤ လဲၤခီဖျိဘၣ်မူမူနီၢ်နီၢ်လီၤ. ဘၣ်ဆၣ်သနာ်က့န့ၣ် ပှၤလၢအဖှံတၢ်အိၣ်ဒီးအမဲာ်ထံလီၤ ကူးဘၣ်က့ၤဒီးတၢ်သးခုနၤဝဲ လၢခံန့ၣ် စံးဘျုးကစၢ်ယွၤ ယဟဲက့ၤလီၤ ဟဲထီၣ်လၢတခါဒဲး မၤဘၣ်ဒ်ယွၤအတၢ်မၤလံ လၢခံန့ၣ် ပှၤမၢယသိၣ်ဒီးလံာ်စီဆှံကၠိ လံာ်စီဆှံကၠိတဖျၢၣ်ခံဖျၢၣ်သၢဖျၢၣ်နထံၣ်ဧါ ဘျီဃီန့ၣ် မဟါကအပူၤကွံာ် အဝဲန့ၣ်လၢ ပှၤမၤဂီၤထံန့ၣ် သရၣ်မုၣ်တဂၤအိၣ်လၢ England န့ၣ် ဟဲဒီးတဲဝဲဒၣ်ဒ် နီၢ်ဧၢ တဲဝဲ နပုၢ်တၢ်ပုၢ်ရၢန့ၣ် ထီၣ်ထီၣ်လီၤလီၤ ထီၣ်ထီၣ်လီၤလီၤလၢဘဲကျိာ်ပူၤန့ၣ် သးကွၢ်သးထံၣ်လီၤ. ဒီးအခဲအံၤန့ၣ် တၢ်ချံလၢနဖှံလီၤသ့ၣ်တဖၣ် အခဲအံၤမဲထီၣ်သၣ်ထီၣ်အါထီၣ်ဂီၢ်ထီၣ် နဘုကဒိၣ်သ့ၣ်တဖၣ် နဝံအီၤ သးခုဒိၣ်မးထံၣ်နၤတဲဝဲဒၣ်န့ၣ် တၢ်ပလဲၤထီၣ်လၢပျဲၢ်စီခိၣ်ဒီးဖိသၣ်သ့ၣ်တဖၣ် လဲၤဟံးထီၣ်လဲၤမးနီၤ တဒူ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  ပစံးဘျုးကစၢ်ယွၤ တၢ်လၢယအဲၣ်ဒိးတဲန့ၣ်မ့ၢ်ဒၣ်ဒ်ဒီး ပမၤတၢ်သးခုကစီၣ်န့ၣ် ပမၤတၢ်ဂ့ၤန့ၣ် ပမဲာ်ထံကဘၣ်လီၤ တၢ်ကီတၢ်ခဲကဘၣ်အိၣ် အခဲအံၤဒုး မုၢ်ဂၤတဂၤမ့ၢ်ကိးသု ဟဲလၢသးအံၤခွါယၢၢ် သုမိၢ်ယၤကိးသုလံ မ့ၢ်မတၤတဲဆၢတဂၤလဲၣ် သုမိၢ်ယၤကိးသုလံ တဲဒ်န့ၣ်အိၣ်တဂၤဂၤ ဒ်လဲၣ်ဂ့ၤဒ်လဲၣ်ဂ့ၤ တဘၣ်ကိၢ်တဂ့ၤ တဲဖဲလဲၣ်တဲသနာ်က့န့ၣ် ပမၤတၢ်ဂ့ၤန့ၣ် မ်ပသုတလီၤဘှံးတဂ့ၤ ပမ့ၢ်တလီၤဘှံးဘၣ်ဒီး တုၤအမုၢ်လါဘၣ်ဒီး ပကကူးဘၣ်က့ၤလီၤ ကလီးစဲ ပှၤ စီၤပီလူးတဲဘၣ်ပှၤကလီးစဲဖိသ့ၣ်တဖၣ်န့ၣ် ဘၣ်ဆၣ်သနာ်က့န့ၣ် အတိခိၣ်ဒုး တူၢ်ဘၣ်ကီကစီဒီနီၤ အဝဲဒၣ်စံးဘျုးကစၢ်ယွၤ ခီဖျိလၢ မၤတၢ်လၢတၢ်မဲာ်ထံမဲာ်နိ တၢ်သူၣ်ကိၢ်သးဂီၤပူၤသနာ်က့န့ၣ် ပထံၣ်ဘၣ်အဘျုးအဖှိၣ် လၢခဲအံၤန့ၣ် ပထံၣ်ဘၣ်လီၤဆီဒၣ်ပတံၤဝ့ၢ်ခု အဝဲယသိၣ်လိဘၣ်အီၤ သိၣ်လိဘၣ်အီၤခါန့ၣ် အဝဲ အသးပှၢ်န့ၢ်ယၤတစဲး နမ့ၢ်ကွၢ်န့ၣ် အဝဲ မနုၤလဲၣ် အဝဲကသံၣ်ဖီၣ်လၢပှၤကိးဝဲဒၣ် ပ ပှၤဖုပှၤလိၤန့ၣ်နၢမး, အဝဲ ထွန်းရွှေဝါ, ထွန်းရွှေဝါ နၢလၢအဝဲသ့ၣ်အလိၤအစိနီၤဘၣ်, တလီၢ်လၢပှၤကၠိဖိ, တၢ်အသးကအိၣ်50 ဘျဲၣ် ဟဲထီၣ်လံာ်စီဆှံကၠိဝဲ ပသးအိၣ်ဖဲန့ၣ်40 ဘျဲၣ်ဒီးနီၤ, အဃိဒီး ထွန်းရွှေဝါ နၢနီၤဘၣ်, ဘၣ်ဆၣ်သနာ်က့ ခဲအံၤန့ၣ် ထွန်းရွှေဝါ တနၢလၢၤဘၣ်, ဟဲအိၣ်ဖဲန့ၣ်ကဆှဲကဆှီနီၤဘၣ်, ဖဲန့ၣ်ပှၤသးပှၢ်အိၣ်သၢဂၤလွံၢ်ဂၤညါ, အခိၣ်ဖၢၣ် ဒီးအထွန်းရွှေဝါ န့ၣ်နၢလီၤမး, ဘၣ်ဆၣ်လၢခံန့ၣ် ယထံၣ်ဟဲအိၣ်လံာ်စီဆှံကၠိ တလါခံလါသၢလါ ထွန်းရွှေဝါ လီၤမၢ်လၢကၠီလီၤနီၤဘၣ်, စံးဘျုးကစၢ်ယွၤ ပမ့ၢ်ယွၤအဖိ, ပဃံပလၤလၢကစၢ်ယွၤအမဲာ်ညါအဃိန့ၣ် ပဘၣ်သးခုလီၤနီၤ, အဃိန့ၣ် ပမၤတၢ်ဂ့ၤန့ၣ် မ်ပသုတလီၤဘှံးတဂ့ၤ, ပမ့ၢ်တလီၤဘှံးဘၣ် တုၤအမုၢ်အလါဘၣ်ဒီး ပကကူးဘၣ်က့ၤလီၤ. ပှၤလၢကဟ့ၣ်ပှၤအဘူးအလဲန့ၣ်မ့ၢ်ဒၣ် ကစၢ်ယ့ၣ်ၡူးခရံာ်လီၤ. ကစၢ်ယ့ၣ်ၡူးခရံာ်လၢပဘါအီၤတဂၤအံၤ ကဟ့ၣ်ပှၤအဘူးအလဲ, ယတတဲအါအါလၢၤဘၣ်နီၤ, အဝဲကဟ့ၣ်ပှၤခိၣ်သလုးန့ၣ် အိၣ်ဃုဖျၢၣ်နွံဖျၢၣ်ညါနီၤ, ဘၣ်ဆၣ်သနာ်က့ဖဲအံၤန့ၣ် အဝဲတဲဝဲဒၣ်ဒ်လဲၣ်န့ၣ် လံာ်လီၣ်ဖျါအဆၢဒိၣ်22 အဆၢဖိ 12 နီၤ, တၢ်အဘူးအလဲလၢတၢ်မၤလၢ နီၢ်ခိအဂီၢ်တခီန့ၣ်ဝဲ, ပမၤလၢနီၢ်ခိအဂီၢ်မ့ၢ်ဂ့ၤ, နီၢ်သးအဂီၢ်မ့ၢ်ဂ့ၤန့ၣ် ပအိၣ်ဒီးတၢ်ဘူးတၢ်လဲခဲလၢာ်ခဲဆ့လီၤ. အဃိန့ၣ် သုဝဲတနီၤနီၤအလဲၤမၤလၢဆီကဆီယိၤဒရၢန့ၣ် ပမၤတၢ်မ့ၢ်ဂ့ၤန့ၣ် ပှၤဟ့ၣ်အီၤ ဘီနဲၣ်လၢခံဂၤ ယတနၢ်ပၢၢ်ဘၣ်, ပှၤကဟ့ၣ်သုဘီဆူ အန့ၣ်န့ၣ်ဒီး ပမ့ၢ်မၤလၢကစၢ်ယွၤအဂီၢ်လၢနီၢ်သးစ့ၢ်ကီး ပဒိးန့ၢ်ဘၣ်နီၤ. လီၣ်ဖျါ22 အဆၢဖိ 12 တဲဝဲ, ကွၢ်ကွၢ်, ယဟဲချ့ချ့လီၤ, ဒီးယတၢ်အဘူးအလဲအိၣ်ဒီးယၤ, ဒ်သိးယကဟ့ၣ်လီၤပှၤလၢပှၤကိးဂၤဒဲးဒ်အမၤတၢ်အသိးန့ၣ်လီၤ. ကဟ့ၣ်လီၤပှၤဒ်ပမၤတၢ်အသိး တဲဝဲ, 2 အဆၢဖိ 10, တၢ်မူအခိၣ်သလုး, တၢ်မူအခိၣ်သလုး ကဟ့ၣ်ပှၤတၢ်မူခိၣ်သလုး, ဒီး 3:11 တဲဝဲ, ယဟဲချ့ချ့လီၤ, ဒ်သိးပှၤသုတဟံးန့ၢ်နခိၣ်သလုးတဂ့ၤ, တဲဝဲ, ဟံးဃာ်တၢ်လၢအိၣ်ဒီးနၤ ကစၢ်ယွၤလၢပမၤတၢ်မၤတဂၤအံၤ အဝဲကဟ့ၣ်ပှၤလၢလၢပှဲၤပှဲၤလီၤ. ပသးဆံးအလီၢ်တအိၣ်ဘၣ်. အဃိန့ၣ် လၢခံကတၢၢ်န့ၣ် ယအဲၣ်ဒိးဟ့ၣ်တ့ၢ်သုဝဲဒၣ်သ့ၣ်တဖၣ် လီၤဆီဒၣ်တၢ်, လီၤဆီဒၣ်တၢ်အဝဲန့ၣ် လံာ်စီဆှံလၢ ယဃုထၢဃာ် လၢခံကတၢၢ်တခါန့ၣ်မ့ၢ်ဒၣ် 1 ပ့းတရူးအဆၢဒိၣ် 2 အဆၢဖိ 21, အဂ့ၢ်ဒ်အံၤ, သုဒိးတၢ်ကိးန့ၢ်သုဆူအဝဲ, အဝဲန့ၣ်လီၤ. အဂ့ၢ်ဒ်အံၤ, ခရံာ်ဒိးတၢ်လၢပဃိ, ပာ်လီၤတဲာ်အဒိအတဲာ် ဒ်သိးပကယီၢ်အခီၣ်လီၤန့ၣ်လီၤ. အဝဲဒၣ်တမၤတၢ်ဒဲးဘးဘၣ်, ဒီးတၢ်တထံၣ်န့ၢ်ဘၣ်တၢ်လီတၢ်ဝ့ၤလၢအထးခိၣ်ဘၣ်. ဘၣ်တၢ်ဒုၣ်ဒွဲၣ်ဒီးတဒုၣ်ဒွဲၣ်ဝဲဘၣ်, ဒီးတဒုၣ်ဒွဲၣ်ဝဲဘၣ်, ဒီးတကတိၤပျံၤတၢ်ဘၣ်, မ့ၢ်အးလီၤအသးလၢပှၤစံၣ်ညီၣ်တၢ်အစုပူၤလီၤ. ကစၢ်ယ့ၣ်ၡူးခရံာ်နီၢ်ကစၢ်ဒၣ်ဝဲ ပာ်တ့ၢ်ဝဲအခီၣ်လီၢ်သ့ၣ်တဖၣ် ဖဲအံၤအိၣ်ဖဲ 1 ပ့းတရူးအဆၢဒိၣ် 2 အဆၢဖိ 21 အဝဲဒိးတၢ်လၢပဂီၢ်လၢသ့ၣ်ဖျၢၣ်တစုညါအလိၤ, အဝဲလဲၤထီၣ်လၢ ကရၢနံဒီခိၣ်န့ၣ် တအဲၣ်ထီၣ်အထးခိၣ်ဘၣ်, တသီၣ်တသဲဘၣ်, ပှၤချ့အီၤ ပှၤတီၢ်အီၤ ပှၤဆီၣ်အီၤ ပှၤမၤအီၤကလုာ်ကလုာ်သနာ်က့န့ၣ် အဝဲတအဲၣ်ထီၣ်အထးခိၣ်ဘၣ်, အိၣ်ဝဲကစုဒုလီၤ. ပှၤဒုၣ်ဒွဲၣ်အီၤဖဲလဲၣ်ဖဲလဲၣ်သနာ်က့န့ၣ် ပှၤထူးပှဲၤအီၤဒ်လဲၣ်ဒ်လဲၣ်သနာ်က့န့ၣ် အဝဲတတဲဆၢတၢ်နီတမံၤဘၣ်. အဃိဒီပုၢ်ဝဲၢ်သ့ၣ်ဧၢ, မုၢ်မဆါတနံၤအံၤမ့ၢ်မုၢ်နံၤခံကတၢၢ်လၢနဂီၢ်လၢယဂီၢ်လီၤ. အဃိသတးဒီး ဖဲပှၤကတဲပှၤဒ်လဲၣ်ဂ့ၤဒ်လဲၣ်ဂ့ၤန့ၣ်နီၤ, သးစၢ်လၢသးစၢ်အလီၢ်, ဟးကွဲသးစၢ်သ့ၣ်တဖၣ်လၢကဟဲ ဒီးကမၤကစၢ်ယွၤအတၢ်မၤ ကဟဲစံးထီၣ်ပတြၢၤကစၢ်ယွၤ သုမၤတၢ်ဖဲအံၤဂ့ၤဒိၣ်မး, ဟဲစံးထီၣ်ပတြၢၤကစၢ်ယွၤ အဝဲမ့ၢ်ကစၢ်ယွၤန့ၣ် မ့ၢ်ပှၤလၢအလိၣ်ဘၣ်တၢ်စံးထီၣ်ပတြၢၤ, အသးအိၣ်တၢ်စံးထီၣ်ပတြၢၤ, ဒီးအဝဲအသးခုဒိၣ်မး, ဒ်န့ၣ်အသိး မူပှၢ်လၢမူပှၢ်အလီၢ်, သးပှၢ်လၢသးပှၢ်အလီၢ်, ခွါယဲၢ်လၢခွါယဲၢ်အလီၢ်, ဒ်သုမၤတၢ်ဂ့ၤအသိးန့ၣ် ကစၢ်ယ့ၣ်ၡူးခရံာ်ကဟ့ၣ်သုခိၣ်သလုးလီၤ. အဃိသတးဒီး သုတဘၣ်သးဟးဂီၤနီတမံၤတဂ့ၤ. ခီဖျိလၢပတၢ်အိၣ်မူ, သုတၢ်အိၣ်မူ သုတၢ်ဖံးတၢ်မၤအဃိန့ၣ် ကစၢ်ယွၤကဒိးန့ၢ်ဘၣ်တၢ်လၤတၢ်ကပီၤအဂီၢ်, သုကဘၣ်ဂုာ်ကျဲးစၢး, ပကဘၣ်ဂုာ်ကျဲးစၢးလၢဟီၣ်ခိၣ်ချၢလီၤ. မုၣ်ကီၤလံၢ်ဒုးတမံခ့ဘၣ်, အဝဲဂုာ်ကျဲးစၢးဝဲဒ်သိးကမၤဟးဂီၤဝဲလၢကျဲအဘိ, ပမ့ၢ်ဘၣ်ကွၢ်စီၤယိၤဘး, ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲသနာ်က့န့ၣ် အဝဲစဲဘူးဒီးကစၢ်ယွၤ, ဟံးဃာ်ကစၢ်ယွၤဂၢၢ်ကျၢၤအဃိန့ၣ် အဝဲဒိးန့ၢ်ဘၣ်က့ၤတၢ်လၤတၢ်ကပီၤ, ဒ်န့ၣ်အသိး စီၤယိၤသးမ့ၢ်ပှၤလၢအသးတီဒီးကစၢ်ယွၤ, တၢ်လ့ပစီဟဲဘၣ်အီၤဒ်လဲၣ်ဒ်လဲၣ်သနာ်က့န့ၣ်, အဝဲ လဲၤကပာ်ကွံာ်တၢ်ကီတၢ်ခဲ တၢ်နးတၢ်ဖှီၣ် တၢ်လ့ပစီသ့ၣ်တဖၣ် တီဒီးကစၢ်ယွၤအဃိန့ၣ် အဝဲကဲထီၣ်ဘၣ်စီၤပၤခရံာ်တဂၤ အဃိဒီပုၢ်ဝဲၢ်ဖိလံၤသ့ၣ် တနံၤညါဒီးဆူညါ ဒ်သုမၤတ့ၢ်တၢ်ဂ့ၤအသိး သုကမၤအါန့ၢ်အလီၢ်, အၤမ့ၣ်. မ်ကစၢ်ယွၤကဆိၣ်ဂ့ၤသုဝဲဟံၣ်ဖိဃီဖိဒူၣ်ဖိထၢဖိ, ပမ့ၢ်အိၣ်ယံၤလီၤပသးသနာ်က့ ပကသ့ၣ်နီၣ်လိာ်ပသးလၢတၢ်ထုကဖၣ်, ဘၣ်မနုၤဃိလဲၣ်န့ၣ် ယမ့ၢ်ဟဲတုၤဖဲန့ၣ် ယသ့ၣ်နီၣ်တံၤဒဲလွဲစ့, အဝဲတဲဝဲဒၣ်တၢ်ဂိၢ်ခါတဘၣ်ဟဲတဂ့ၤ ကီၢ်ပသူဝဲန့ၣ်န့ၣ်, ဒီးအခဲအံၤန့ၣ် တၢ်တဂိၢ်ဒံးဘၣ်အဃိယဟဲ, စံးဘျုးယွၤ ဒီးအါန့ၢ်အန့ၣ်ဒီး ပစံးဘျုးယွၤလၢပသးဒီဖျၢၣ်လၢပဟဲထံၣ်ဘၣ်သု, ဒီးလါထီၣ် 6 သီန့ၣ် ယကဘၣ်လဲၤပျးယမဲာ်ချံ မ့ၢ်ယကဘၣ်ပှၤကမၤန့ၣ် ထီၣ်တဘၣ်ဘၣ်, မဲာ်ချံ, မ့ၢ်တထံၣ်တၢ် မ့ၢ်တနၢတၢ်ဒုး, ဟဲလၢသုအိၣ်ကတုၤတၢ်တသ့ၣ်ညါဘၣ်, မ့ၢ်တုၤသနာ်က့န့ၣ် ကဘၣ်ပူပလၢၢ်တၢ်ပတီၢ်တဘၣ်ဘၣ်နီၤ, ကသံၣ်သရၣ်တဲယၤလၢဆူမဲာ်ညါ 2 နံၣ် 3 နံၣ်လံ, နမဲာ်ချံတထံၣ်ယၤတဘၣ်တဲဝဲ ယမဲာ်ချံမ့ၢ်တထံၣ်ယၤန့ၣ် ယမံၤလီၤ ယမ့ၢ်ဟးလူၤပလၢၢ်ဘၣ်ဆၢ ယဖးကပူၤ ယမနုၤမတၤနီၤ, ယဟးလိၤဘၣ်ဆၢယသး, ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် တၢ်ခဲလၢာ်အိၣ်လၢ ကစၢ်ယွၤအစုပူၤလီၤ. တၢ်လၢယွၤမၤတသ့ဘၣ်န့ၣ် တအိၣ်နီတမံၤဘၣ်. အၤမ့ၣ်. ကစၢ်ယွၤကဆိၣ်ဂ့ၤသုဝဲဟံၣ်ဖိဃီဖိဒူၣ်ဖိထၢဖိ, သုကမၤန့ၢ်အီၣ်ကဲပူၤဒုၣ်ပူၤဒါ, အဝဲန့ၣ်မ့ၢ်သုဖံဖံအတၢ်ဆၢဂ့ၤဆၢဝါသုန့ၣ်လီၤ. တၢ်ဘျုး